လံာ်စီဆှံအဆၢဖိတဖၣ်ဘၣ်ဃးဒီး ပှၤလၢအတဟူးတဝးဘၣ်. စံးထီၣ်ပတြၢၤ 21 အဆၢဖိ 7, အဂ့ၢ်ဒ်အံၤ, စီၤပၤသန့ၤအသးလၢယွၤဒီး တဟူးတဝးဘၣ်လၢတၢ်ထီကတၢၢ်အဘျုးအဖှိၣ်အဃိန့ၣ်လီၤ. စံးထီၣ်ပတြၢၤ 125 အဆၢဖိ 1, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤ 15 အဆၢဖိ 2 တုၤလၢ 6, ပှၤလၢအလဲၤတၢ်လၢလၢပှဲၤပှဲၤ, ဒီးမၤတၢ်တီတၢ်လိၤ, ဒီးကတိၤတၢ်မ့ၢ်တၢ်တီလၢအသး, ပှၤလၢအတကတိၤခဲဘၣ်လၢအပျ့ၤ, တမၤအၢဘၣ်အတံၤအသကိး, ဒီးတဟ့ၣ်ထီၣ်ဘၣ်တၢ်ဒုၣ်ဒွဲၣ်ပှၤလၢအဃၢၤဘၣ်, ပှၤဘၣ်တၢ်ညိကွံာ်အီၤန့ၣ် တပာ်ကဲဘၣ်ဝဲလၢအမဲာ်ဘၣ်. မ့မ့ၢ်ယူးယီၣ်ဝဲပှၤလၢအပျ့ၤယွၤန့ၣ်လီၤ. ဒီးဆိၣ်တၢ်လၢအမၤအၢလီၤအကစၢ်ဒၣ်ဝဲ, ဒီးတကဒံကဒါဘၣ်, တဒုးလိၣ်ဘၣ်စ့လၢစ့အအ့ၣ်ထီၣ်အဂီၢ်ဘၣ်, ဒီးတဟံးန့ၢ်ခိၣ်ဖးထီဒါပှၤလၢအတၢ်ဒဲးဘးတအိၣ်ဘၣ်န့ၣ်ဘၣ်. ပှၤလၢအမၤတၢ်တဖၣ်န့ၣ် တဟူးဝးဘၣ်လီၤထူလီၤယိာ်ဘၣ်လီၤ. စံးထီၣ်ပတြၢၤ 55 အဆၢဖိ 22, ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ်နီတစုဘၣ်. စံးထီၣ်ပတြၢၤ 112 အဆၢဖိ 5 တုၤလၢ 7, ပှၤကညီအဂ့ၤတဂၤန့ၣ် သးကညီၤတၢ်, ဒီးဒုးလိတၢ်လီၤ. မၤနၢၤတၢ်လၢတၢ်စံၣ်ညီၣ်လီၤ. အဂ့ၢ်ဒ်အံၤ, တဟူးတဝးဘၣ်လီၤထူလီၤယိာ်ဘၣ်. ပှၤအတီအလိၤကဘၣ်တၢ်သ့ၣ်နီၣ်ထီၣ်က့ၤအီၤလီၤထူလီၤယိာ်လီၤ. တၢ်ကတိၤဒိအဆၢဒိၣ် 10 အဆၢဖိ 30, ပှၤတီပှၤလိၤတဘၣ်တၢ်သုးအလီၢ်လီၤစိၤလီၤထီဘၣ်. မ့မ့ၢ်ပှၤတတီတလိၤဘၣ်န့ၣ် တအိၣ်တဆိးဘၣ်လၢထံဧိၤကီၢ်ဧိၤအပူၤဘၣ်. တၢ်ကတိၤဒိအဆၢဒိၣ် 12 အဆၢဖိ 3, ပှၤတအိၣ်ဂၢၢ်ဆိးကျၢၤလၢတၢ်တတီတလိၤအဃိဘၣ်. မ့မ့ၢ်ပှၤတီပှၤလိၤအဂံၢ်တဟူးတဝးဘၣ်. စံးထီၣ်ပတြၢၤ 62 အဆၢဖိ 2, ယလၢၢ်ဒီးတၢ်အုၣ်က့ၤခီၣ်က့ၤယၤ, ယတၢးထီၣ်ထီမ့ၢ်ထဲအဝဲဒၣ်ဧိၤလီၤ. ယတဟူးတဝးဘၣ်လၢအအါဘၣ်. စံးထီၣ်ပတြၢၤ 62 အဆၢဖိ 6 တုၤလၢ 7, ယလၢၢ်, ဒီးတၢ်အုၣ်က့ၤခီၣ်က့ၤယၤန့ၣ်မ့ၢ်ထဲအဝဲဒၣ်လီၤ. မ့ၢ်ယတၢးထီၣ်ထီလီၤ. ယတဟူးတဝးဘၣ်. တၢ်အုၣ်က့ၤခီၣ်က့ၤယၤ, ဒီးယလၤကပီၤအိၣ်ဝဲဒီးယွၤန့ၣ်လီၤ. ယဂံၢ်ယဘါအလၢာ်, ယတၢ်ပူၤဖျဲးအလီၢ်န့ၣ်အိၣ်ဝဲလၢယွၤအပူၤလီၤ. စံးထီၣ်ပတြၢၤ 16 အဆၢဖိ 8, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 25, အဂ့ၢ်ဒ်အံၤ, စီၤဒၤဝံးစံးလၢအဂ့ၢ်အကျိၤ, ယထံၣ်ဘၣ်ယွၤလၢယမဲာ်ညါတဘိယူၢ်ဃီလီၤ. အဂ့ၢ်ဒ်အံၤ, အိၣ်ဝဲလၢယစုထွဲ, ဒ်သိးယသုတဟူးတဝးတဂ့ၤလီၤ. စံးထီၣ်ပတြၢၤ 30 အဆၢဖိ 6, ဒီးဖဲယဘီၣ်ထီၣ်ညီထီၣ်န့ၣ် ယစံး, ဆိရီၤ ယတဟူးတဝးဘၣ်. ဧ့ၤဘြံၤအဆၢဒိၣ် 12 အဆၢဖိ 27 တုၤလၢ 28, တၢ်အိၣ်ဒံးတဘျီဒ်န့ၣ်, ဒုးနဲၣ်တၢ်မၤသုးကွံာ်တၢ်လၢအဟူးဝးတဖၣ်, ဒ်တၢ်လၢအဘၣ်တ့အသးအသိးန့ၣ်, ဒ်သိးတၢ်လၢအတဟူးတဝးဘၣ်တဖၣ်န့ၣ် ကအိၣ်ဒၣ်တၢ်လီၤ. မၤသးဒ်န့ၣ်ဒီး, ပန့ၢ်တၢ်အဘီအမုၢ်လၢအတဟူးတဝးဘၣ်သတးဒီး, မ်ပအိၣ်ဒီးတၢ်ဘျုးတၢ်ဖှိၣ်, ဒ်သိးပကမၤယွၤအတၢ်ဖဲအဘၣ်အသး, အိၣ်ဒီးတၢ်ယူးယီၣ်, ဒီးတၢ်ပျံၤယွၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.